สวัสดีครับ สวัสดีครับ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ပုၢ်ဖိဝဲၢ်ဖိမုၢ်ဖါတံၢ်နီၤ, နံၤလၢအဂ့ၤ နံၤလၢအဂ့ၤ, ကိးဒံကိးဂၤ အိၣ်ဆူၣ်အိၣ်ချ့နီၤ, ပုၢ်သ့ၣ်ဝဲၢ်သ့ၣ်နီၤ, တနံၤညါအံၤ ယကလဲၤပဲအီၣ်ထံဘီနီၤ, ကွၢ်ထံဘီဝံၤထံတအိၣ်လီၤနီၤ, ယကဒုးဒုးအီၣ်ထံနီၤ, ပကဃုလိၤဒီးညၣ်နီၤ, ညၣ်ဖိပျံၤ, ပဒိၣ်အဆံးန့ၣ် ခိးကွၢ်ကွၢ်နီၤ, ယကလဲၤပဲဘ့ၣ်သ့ၣ်ထံထံကျိမိၢ်ပှၢ်နီၤ, ထံကျိမိၢ်ပှၢ်လီၤ ယကဒုးယွၤက့ၤခိးဘ့ၣ်ပူၤနီၤ, ထံခိးဘ့ၣ်ဝဲသ့ၣ် ဃ့အီၣ်ထံလံက့ၤနီၤ, ဟီၣ်ခိၣ်တဲအီၣ်ဂၤမးနီၤ, မၤလၢအသီၣ်တဲာ်ဖဲနီၤ, ယမၤအီၣ်ဝံၤလံ, ယမၤဝံၤလံဘၣ်မလဲၣ် ခိးကွၢ်ကွၢ်ဒီးဝဲလၢပကလဲၤပဲသ့ၣ် ပကဃုအီၣ်က့ၤဒီးညၣ်, ကွၢ်တၢ်ပနီၤ, ပုၢ်သ့ၣ်ဝဲၢ်သ့ၣ်နီၤ, ကိးဒံကိးဂၤ ခိးကွၢ်ကွၢ်ဒံး, သ့တကၢၢ်ကလဲၤတီညၣ်ဖးဒိၣ်နီၤ ပုၢ်ဝဲၢ်, ညၣ်ဖးဒိၣ်မ့ၢ်ဝဲလဲၣ် ပှၤပျၢ်တၢၢ်, ပျၢ်တၢၢ်, မ့ၢ်သီၣ်လၢကပ့ၤအီၤ, ကွၢ်ဝဲတကီၢ်ပုၢ်ဝဲၢ်, ယနီၤ ပုၢ်သ့ၣ်ဝဲၢ်သ့ၣ် ယကပဲဘ့ၣ်သ့ၣ်ကီး လိဝဲ, ဃိးဘ့ၣ်, အဃိထံလီၤသ့ၣ်မး ပ့ၢ်ထံန့ၣ်လီၤ တၢ်ကထံသ့ၣ်လီၤသ့ၣ်ဒီး, ဖးန့ၢ်ဆူန့ၣ်, လၢဖးန့ၢ်ဆူဝဲ, ဃိးဒံး, ဃိးဆိဒံး, ကျိနီၤကျိပိာ်, တၢ်တလိၣ်အံၤန့ၣ်, ဘၣ်ပိာ်တဝၢ်ဘှီသၢ ကလီၤ, ပဘိၣ်တၢ်ဒီနုာ်ညီ, ပှၤမ့ၢ်ဒ်အိၣ်ညၣ်အိၣ်ဒၣ် ပှၤကိးတၢ်လၢာ်လံဧါ, ညၣ်ဘၣ်မ့ၢ်ညၣ်လၢအိၣ်အိၣ်သ့ၣ်ညါက့ၤဘၣ် ကိးကွၢ်ဒီး လီၤဒီး, လီၤဒီး, မၤလၢကၠီဖိ မၤလၢကၠီဖိ, ညၣ်ဘျီ ညၣ်ခိၣ် ညၣ်ထါ, အိၣ် ပုၢ်ဖိ ညၣ်က့ၤထီၣ်တဘိတပြံဘၣ် ပုၢ်ဖိနီၤ, ညၣ်ဘျီ ညၣ်ဘျီ ညၣ်ဘျီ, ကၠီဖိညၣ်လံဧါ, ကနၣ်ဟဲကၠီၤဃဲၤဘၣ်ကျီဝဲဒ့လိာ် ထူထူ, ဘၣ်ဃိလၢပၢ်, ပုၢ်ဖိ, ယကၠီဖိကပ့ၢ်ထံဘၣ်နီၤ, ထံဘီခိၣ်နီၤ ပုၢ်ဖိနီၤ, ပ့ၢ်လီၤ ခိးကွၢ်တၢ်ဖီလာ်, ခိးကွၢ်တၢ်ဖီလာ် ခိးကွၢ်ညၣ်ဖိပံနီၤ, ကွၢ်ပတကိး လီၤနီၤ ထံဘီပူၤ, ပုၢ်ဖိထံဖးယီၤမးနီၤ, ဖးန့ၣ်မး, တၢ်ဒ်, လူဖံ, ညၣ်သုးဘၣ်ကၠီၣ်လၢမး, အထံဘျဲဘျဲနီၤ, ပှၤလူဖံကၠီၤစိ ဆ့ကၤပှ့ၤထီၣ်လံနီၤ ပုၢ်ဖိနီၤ, လူဖံကၠီၤစိပှ့ၤဆ့ကၤတန့ၢ်လၢၤ ပုၢ်ဖိ, ပှၤသးကညီၤဘၣ်နီၤ, သးကညီၤယဝဲဒၣ်, လၢစလါန့ၣ် တဘ့ၣ် 20 ဒီဒူၣ်ဧါ လူဖံ သးပှၢ်ကတဲထီၣ်မံၤမ့ၢ်ဧါ. ပုၢ်ဖိ, ကံၣ်မ့ၢ်ချ့ ကံၣ်မ့ၢ်ချ့ လူဖံကၠီၤစိ ကံၣ်မ့ၢ်ချ့. ပုၢ်ဖိလဲၣ်, ဖိဒိၣ်မုၣ်ခွဲး, ခွဲးတခွဲးနီၤ, န့ၢ်ညၣ်ဆူၣ်တဘ့ၣ်လဲၣ်, အိၣ်န့ၣ်ထီၣ်ဒ့ၣ်. ညၣ်ဆူၣ်တဘ့ၣ်ဖးနဲ, ကနၤလၢ, ယကွၢ်ဒံး, နခွဲဖဲလဲၣ်, ညၣ်ဆူၣ်တဘိကနၤလၢ ညၣ်ဆူၣ်ဘီနီၤ ပုၢ်အိၣ်နီၤ, ခွဲတဂၤမိၢ်မိၢ်မး, မိၢ်လၢဒၢးန့ၣ် ဟါ, တံၤတဘီတအိၣ်ဘၣ်ဒီး, ပှၤခးကသ့ၣ်, ပှၤခးကသ့ၣ်န့ၣ် တံၤတဘီအိၣ်တဘူၣ်ဘၣ်, မ့ၢ်ဧါ, ခူၣ်ဝဲဒၣ်, အချီခူၣ်, ဘၣ်မၤဝဲခိၣ်ဒီး, ဝဲမး, ပီၣ်ကံၤမး, အခံဘ့ၣ်မ့ၢ်ဧါ, လဲၤလၢဘ့ၣ်မး ကလဲၤလၢဘ့ၣ်, မၤလီၤသ့ၣ်ကဲလီၤနီၤ, တၢ်လီၤသ့ၣ်လီၤသ့ၣ်ဖးဒိၣ်လံလီၤလၢဘ့ၣ်, ဖဲလဲၣ်, လၢတၢ်တနံၤမၤဖးနဲမ့ၢ်ဧါ, ဖးနဲနီၤ, ပုၢ်ဝဲၢ်ဖိ နီၢ်မုၢ်လီၤဟဲလၢလီၢ်ခံနီၤ ပုၢ်ဝဲၢ်နီၤ, ဝဲလၢဂ့ၤနီၤ, ယလဲၤဟဲမၤစၢၤနပုၢ်ဒ့န့ၣ်, ဟဲမၤစၢၤတၢ် ဟဲကဝဲၤအီၣ်က့ၤ, ဘၣ်မၤစၢၤမၤညီ ဘၣ်ကဝဲၤအီၣ်က့ၤ, လဲၤလဲၤ ယၤလီၤ ယၤလီၤ. လၢဘ့ၣ် လဲၤဖဲလဲၣ်လၢဘ့ၣ်, နတၢ်ခံတိၢ်မနုၤခံတိၢ်လၢလၢဘ့ၣ်, နကအီၣ်ဖးန့ၢ်မးနီၤ, အီၣ်ကွံာ်နီၤ, ကမၤအီၣ်ဒ်လဲၣ်, အတၢ်ကိၢ်ဆါလၢဝံခုၣ်နီၤ, ပုၢ်ဘိဖိကွၢ်ပတကိးနီၤ, ပံာ်ထံပံာ်ထံဝဲဒၣ်ဃုညၣ်နီၤ ပုၢ်ဘိနီၤ. လူၤမၤဖျါ လူၤမၤဖျါနီၤ. တၢ်လီၤတဲာ်လၢလၢပူၤ, จัดไป ကဲ ဒီပုၢ်ဝဲၢ် ပပ့ၤထံဒုး သ့ဒုးတသ့ဝဲန့ၣ်မး ပကလဲၤလီၤကွၢ်ကၠူၣ်လၢ်လၢ်မး, ဘၣ်သ့ၣ်ဒီး ညၣ်ဖိ, ညၣ်ဖိမတၤကဘၣ်ဘ့ၣ်ဘ့ၣ်ယၤ, ညၣ်ဖိလံတဲအီၤ မ့မ့ၢ်ဆွဲၣ်ဒုးလီၤတံၢ်လံ, ညၣ်ဖိပြ့ဒုးအိၣ်လံ, အိၣ်ဒုးအိၣ်လံ, မ့မ့ၢ်လၢညၣ်ဒုးဘၣ်ဒုးဘၣ်ဒုးတဲဘၣ် မ့ၢ်ဆွဲၣ်ဒုးလီၤတံၢ်လံလၢသ့ဒုး ကဲ let's go ဒ်လီၤ, အဝဲဒုး မၤဘၣ်နီၤ, န့ၣ်ပှၤထံ ဘိကလီၤတံၢ်ယါဝဲက့ၤထီၣ်လံသးနီၤ, ကွၢ်ကွၢ်အံၤ, ဒ်ညၣ်ထီၣ်, က့ၤထီၣ်လံဒီး, မၤတဲလံ မၤတဲလံ မၤတဲလီၤ, တၢ ခံ သၢ သၢ, ဘၣ်, ဘၣ်မ့ၢ်ဧါ, ခံထံၣ်ဒီးတဘၣ်ဝဲထံဖျၢၣ်လၢ ထံတဆံဘၣ်ဒီး ထံဆံဒံး, ထံဆံ, ကညၣ်ကဲ, ပုၢ်ဘိဖိကွၢ်ပတကိးနီၤ ပုၢ်ဘိနီၤ, လဲၤလဲၤလဲၤ, အိၣ်အိၣ်အိၣ်, ဖီဖိလၢဖံဖီလၢ, တၢ်န့ၣ်န့ၣ်ဟဲကၠီၣ်သုနဂၤ, လဲၤလဲၤလဲၤ ပံာ်ထံဘၣ်န့ၣ် ပံာ်ထံဘၣ်န့ၣ်, ဆွဲတဘ့ၣ်မး, ဆွဲ, က့ၤဒ်န့ၣ်လံ ပုၢ်ဖိ, ပတူမး လၢနဘၣ်ပီၣ်လီၤပတူဝဲ, ဖီၣ်ချၢယၤ, နဘၣ်မၤသုလၢသုတပၣ်ဘၣ်ဒီး နဖီၣ်ညီဖီၣ်ချၢဘၣ်. ဆွဲ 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 ဆွဲတဘျီဘျီညါ, က့ၤလီၤ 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 က့ၤလီၤ, ချၢဒၣ်, နတဘ့ၣ်လံဧါ, က့ၤလီၤ လီၤ လီၤ, ပူဖိ, ညၣ်ဖိဝါ, ညၣ်ဖိဝါတဘ့ၣ်, သွံၣ်တပၣ်ဒီး နီၢ်မုၣ်မး နီၢ်မုၣ်မး, နီၢ်နီၢ်, ဟဲဆီၣ်သွံၣ်လၢယဲၢ် အိၣ်ဒံး, ဖီၣ်ချၢယၤ, က့ၤထီၣ် က့ၤထီၣ်တဘိတဘျီဘၣ်, န့ၣ်န့ၣ်, က့ၤက့ၤထီၣ်ပခိၣ်ဒီဒူၣ်နီၤ, နဒ်အက့ၤက့ၤ နကွၢ် နကွၢ် ခိၣ်ချၢဖးဒိၣ်ဧါ, ဖျၢၣ်ဆဲး, ချၢဧါ, ညၣ်လူၤဖိဧါ, ချၢဧါ, ချၢဒံး ချၢတဘိလံ, ချၢဘိဧါ, ညၣ်လူၤဖိတဘိ, ညၣ်လူၤဖိတခါ, ဖဲလူၤဖံး နချၢပှဲၤဘ့ၣ်လူၤဖံး ကွံာ်ဖဲန့ၣ်, ဘိလီၤလံဧါ, ဟံးဒုးကွၢ်လဲၣ် ဟံးဒုးကွၢ်တဘူတဝဲလဲၣ်, ယချုးဆၢဒ်ဖဲလဲၣ်, ကဆွဲလံ ယဆွဲဖဲလီၤ တရၣ်မံန့ၣ်နီၤ, ကဆွဲလံ ဆွဲမး နီၢ်မၤဆွဲယၤနီၤ, ဆွဲမးဝံၤဘၣ်, ဆွဲနီၤဒူၣ်အံၤ, ဆွဲလဲၣ် လီၤကီးဒၣ်အံၤန့ၣ် လီၤကီးဘၣ်ဆွဲလံ, တန့ၣ်ထံလီၤဝဲန့ၣ် ထံဖျိလၢဟီဒီး, ဆွဲ ဖဲန့ၣ်ဒီး တီၢ်သံဒီး, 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 တီၢ်ဝဲသံလီၤ တီၢ်ဒီး, တီၢ်န့ၢ်ဘၣ် တီၢ်ဝဲသံ, လီၤပာ်မူဟီ, က့ၤဟီလံ က့ၤဟီလံ က့ၤဟီလံ, က့ၤဟီလံ က့ၤဟီလံ နိလံ, ညၣ်ခါဆံးလၢခါပူၤဒီး, န့ၣ်လဲၣ်, ကျီသံဝဲ, မုၢ်ဂၤကိးဆွဲ, လၢဖံ, မုၢ်ဂၤ, မုၢ်ဂၤဖးကံန့ၣ်မး, ဆွဲလီၤလၢခီဘိဖိဒီး ဆွဲအိၣ်ဒီး, တဘ့ၣ်, ညၣ်ဒီး, ညၣ်ဟးမၤဒူၣ်ဒူၣ်လဲၣ်, ဆွဲလီၤကဲလၢ အတၢ်လူၤဖီၣ်လီၤ, ဆွဲလီၤကဲမ့ၢ်လၢပလူၤဖီၣ်လီၤ, ညၣ်ဖိပျံၤဘၣ်ကျ့လီၤ, ဆွဲတဘ့ၣ်ဒီး, ယဆွဲတဘ့ၣ်ဒီး, ဆွဲပလၢကၢ, မ့ၢ်ပဘ့ၣ်လဲၣ်, ခံဘ့ၣ်ဘၣ် ပကလဲၤပှၤခံလီၤဟီ, အပုၢ်ဖိ, ဖီၣ်လၢာ်လံနီၤ, လဲၤကွၢ်လၢလါလီၤ ပုၢ်ဖိ, ကွၢ်လၢလါဒံးလီၤ. စံၣ်မ့ၢ်ချ့လၢ, ယနီၢ်မုၣ်စံၣ်ကဘၢကဘၢ. ယဲဒၣ်နမၤက့ၤနီၣ်ဘိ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 န့ၣ်. ပှၤမုာ်မးနီၤ, တၢ်ပူၤဆ့ယဲၢ်, ပှၤသးမုာ်မး, အိ ဝဲတၢ်န့ၣ်, အပှၤဘိးဘၣ်တုၤလီၤ, ဖးန့ၣ်လီၤတၢ်ပူၤဆူ, ဘၣ်ဘိး ဘၣ်မညါဘျီ, မ့ၢ်နသွဲၣ်တဘ့ၣ် နပာ်အီၣ်သဲးသးလိာ်ဟီ, နဘူၣ်ဝဲတဘ့ၣ်တၢ် ညါဖဲအံၤ တတရီလီၤ, အိ ဘၣ်မၤညါလံဘၣ်, ညါလံ ညါလံ, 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 အံၤလဲၣ်, အိၣ်လၢပာ်သၢပူၤန့ၣ် ဆွဲအါမးနီၤ ဖိလိခွါနီၤ, တဘဲဘၣ်, ညၣ်က့ၤထီၣ်ထီၣ်ဖိခိၣ်လၢလံဒီး, ယံၤဆွဲ, ဆွဲ, ဘၣ်နီတဘ့ၣ်အီၤ ဝဲလၢခိၣ်ဘၣ်နီတဘ့ၣ်အီၤ, ဝဲဆွဲ, ဝဲ, အိၣ်, တမူတဖုလၢခါလဲၣ်, ယံၤဆွဲ တဘ့ၣ်နီၤ တ့လံတခါလံ, လံ, ယံၤဆွဲ, ခံဘ့ၣ်, ခံဘ့ၣ်, အိၣ်ဝဲန့ၣ်မးဖးန့ၣ်, န့ၣ်န့ၣ်နီၤ, ညါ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 , ပှၤဖးန့ၣ်, ဝဲမး, တပြံဘၣ်, ပှၤဖးန့ၣ်နၤ ညါမ့ၢ်ခံဘ့ၣ်, ညါမ့ၢ်လဲၣ်, တညါလီၤ ညါတၢ်တဲလၢဟိမီၤကၠီတဲတဲတဲ, ညါနီၤနီၤ, ညါအံၤ ညါညါညါ, ပှၤညါညါသူမွဲကျိဝဲနီၤ, ညါတဘိ ညါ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 , ညါဖးဘၣ်, အန့ၣ်နၤညါလီၤ, အဖးန့ၣ်လၢကဘၣ်တၢ်လိၣ်န့ၣ်, မၤလၢထးတီၤ မၤလၢထးတီၤ ညါအမၤလၢထးတီၤ, လၢထးတီၤ လၢထးတီၤ, ခံဘိယံၤ, ခံဘိယံၤ, ဖးန့ၣ်လီၤ. ဆွဲ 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 ဆွဲ, ညၣ်ကလီၤလံ ညၣ်ကလီၤလံ, ညၣ်ကလီၤလံ, ထံဖးယီၤမးန့ၣ်နီၤ, ဝဲ, ဖး, ဖးန့ၣ်ဒီး, ဆိကမိၣ်ဒီးဒီး, ညၣ်မုၢ်ညၣ်ပျၢ်ညၣ်ခိၣ်ညၣ်တခိၣ်, နဖီၣ်သ့ထီၣ်ထံယီၤဖိဒီး, ဖုဝီဖိထံဖးယီၤ, ထံဝဲထၢဖဲအံၤဒီး, ဝဲ, ထံညၣ်လၢၤဘၣ်, ဘၣ်လၢၤဘၣ်, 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 ဝဲ, ဘၣ်တဘ့ၣ်လံ, ဘၣ်တဘ့ၣ်, ဘၣ်ညၣ်ထံတဘ့ၣ်လဲၣ်. ဝဲ, ဘၣ်တဘ့ၣ်လီၤလံ, ဘၣ်ဘ့ၣ် ဘၣ်ဘ့ၣ်, ဘၣ်ယၤယၤ ညၣ်မလဲၣ်, ညၣ်လံ ညၣ်လံ, ဝဲ, ဝဲ, ဆွဲ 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 ဆွဲ, ဝဲ, ဘၣ်တဘ့ၣ်လီၤလံ, ဘျီဘျီ, ဝဲ ဘၣ်ဘ့ၣ်က့ၤ, ဘၣ်လဲၤခိၣ်ဘၣ်, ဝဲ, ဘၣ်တဘ့ၣ်လီၤလံ, ဘၣ်တဘ့ၣ်လီၤလံ, တၢ်ဖျါဘၣ်ဘၣ်ဘ့ၣ်လဲၣ်, မဲာ်ဆွဲ, တၢ်ပာ်လံ, မဲာ်ဆွဲ, ဝဲ, ဆွဲ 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 ဆွဲ. ဝဲထံကီၢ် အသုမ့ၢ်ဖးက့ၢ်နီၤ, ဘၣ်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 , ပှၤညၣ်တဘိ, ပြံဘၣ်, မၤလၢဖးဒိၣ်မး, တဲထံဆါယၤ, ညၣ်ဘိပြံဘၣ် တဲထံဆါယၤ, ညၣ်ဖၢမး ညၣ်ဖၢ, ဖးဖးနၤဖးနၤ, ညၣ်ဖၢ, ညၣ်တမ့ၢ်ဖၢလဲၣ်, ဝါ, အိၣ်ဆွဲ ဆွဲ ကလီၤလၢတၢ်ခါန့ၣ် အဖု ကလီၤလၢဘီၣ်ခါန့ၣ် ကလီၤလၢဘီၣ်ခါန့ၣ် မၤတဆါလီၤဘၣ်ဖုလၢခံတလၢကုၢ်ဒ် အဖု ကလီၤတဲာ်ဖဲန့ၣ် ကဘျီဘၣ်ခံကိး မၤယဲၢ် ပလၢမ့ၢ်ကဲလီၤ ဘၣ်မး ဘၣ်မး ဟါ လၢကစၢၢ်ကျါ ပှၤထးသွဲ ညၣ်ဖိ ညၣ်ဖိဖျါအသိးတၢ်တ ထံဘူဘူယဲအံၤ မၤတဘၣ်လၢၤဒီး ညၣ်ဘ့ၣ်အံၤဒၣ် ညၣ်ဖိ ညၣ်ဖိ ညၣ်ဘိ ယုၢ်န့ၣ်မံၤဘၣ်ဖဲလီၤ တၢ်ဘၣ်လၢဆံဆါ ဆံဆါဒံးကျါ ဆံဆါဘ့ၣ်တံၤကျါအံၤအါဒီး ဘၣ်တဘ့ၣ်ဘၣ်လၢ ပၢ် ပၢ်န့ၣ်နၤ ဝဲဒ်တကံလိန့ၣ်ဘျဲၣ် အဘျဲၣ်လိာ်သးလၢအိၣ်ဘျဲၣ်လီၤ ဘၣ်ယၤ ညၣ်လူၤ ညၣ်လူၤယၤ ယၤအံၤ လီၤ အါ အါ မၤကွၢ် ယၤအံၤ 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 လီၤတလံ ညၣ်ဖးန့ၣ်တဘ့ၣ်ဒီး ညၣ်ဝဲ အိၣ်ဝဲ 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 ထံအါအံၤ ထံတလီၤသ့ဘၣ် ဖုသ့ၣ်ဝဲသ့ၣ်နီၤ မၤတဘၣ်လၢၤဘၣ် ထံတလီၤသ့ဘၣ် ထံအါလၢ တၢ်တခါန့ၣ် ပံာ်ထံသ့လၢၤဘၣ် သ့လၢၤဘၣ် ဝဲဖျါလီၤ မံဝဲ ယၤအံၤ ညၣ်ဆူၣ်ဘီ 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 ယဲ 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 မၤဒံး မၤဒံး ဘၣ်ပှၤညၣ်လူၤ ဘၣ်ပှၤညၣ်လံဘိ ဒိၣ်ခွါဘိဘိ ဒိၣ်ကတၢၢ်လီၤ အဒိၣ်သံဘၣ် ဘၣ်ခီဘိဘိညါ အိၣ်ခိးဘၣ်န့ၣ် အိၣ်လၢတဘိန့ၣ်ဒီး အိၣ်လၢတဘိန့ၣ် အိၣ်လၢတဘိန့ၣ် အိၣ်လၢ သီခါဘီညိဘၣ် မၤညါသီဒီး မၤကဲလၢသီခါဘီလီၤ ကျိပလူဝဲလဲၣ် ကဝဲမူဘၣ်လီၤ ဘၣ်မဲာ်ယၤဝဲ ဝဲညါမ့ၢ်ထိၣ်ထိၣ်ထံ ဝဲ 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 ညၣ်န့ၣ်အိၣ်နီၤ ထံအါ အါတလၢဒ် ညၣ်တဘ့ၣ်နၤ ထံအါတလၢ ယဲလံ ယဲလံ ဒ်ဘီ ယဆိကမိၣ်ညၣ်လံလီၤ ဘၣ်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  ညၣ်ဆူၣ် အန့ၣ်လီၤလံနီၤ အန့ၣ်လီၤလံနီၤ အနၤဧၢ ဘၣ်လၢညၣ်လံလီၤနၤ ညၣ်လံလီၤ ကဲဘ့ၣ်န့ၣ်လံကီး နတပာ်လီၤ ဘၣ်နီတမံၤဘၣ် အိၣ်လၢဃးဝံၤလံ ညၣ်တဘျုးပူၤညါနီၤ ထံလီၤဒီး တၢ်ဒူလီၤ ဖီတဖျၢၣ်န့ၣ် ညၣ်ဝဲညၣ်တၢ်ဒူလီၤ ညၣ်တဘျုးဖးဒိၣ်ညါဒီး ဖးဒိၣ်သ့ဘျ့ဘျ့လီၤဒီး ညၣ်မ့ၢ်ညၣ် အိၣ်လၢတၢ်ခံလၢအအိၣ်ဝဲ ထံဘၣ်နၤ နမၤလၢတၢ် ထံလီၤနီၤ ထံလီၤ တၢ်ဝဲဒုး ဘၣ်တဘိ, ဘၣ်တဘိ, ဖးန့ၢ်ဒီးအံၤ, ညၣ်စီဖးမဲာ်, ညၣ်စီဖးမဲာ်, မ့ၢ်ကးကီဘၣ်နီၤ, ပှၤတၢ်လီၤအံၤ, ဖးန့ၢ်ဘိကျိးတဲကျိးတဲ, အပၢ် ယကမၤဖးန့ၢ်, ဒ်ဝဲကဲဖျၢၣ်ဒ်, ကမၤ, ညၣ်တအိၣ်အီၤတၢ်မၤ, ကမၤဖးန့ၢ်အီၤဒ်, န့ၣ်ကျိဖိလံ, ဘ့ၣ်, အထံဘၣ်ခီ, ထံဘၣ်ခီ တမ့ၢ်ထံအါ, ထံအါဒီး ထံအါဒီး, ယကိးဘၣ်န့ၣ် အီၣ်သဲးသးလူၤဃီန့ၣ်ဝဲ, ဘၣ်မၤယၤ, ဝီတၢ်သးဘၣ်တဝါဒီး အရၤဒီး ခွဲးလၢနီၤ ခွဲးညၣ်ဒီး, အခွဲးကဘၣ်တသ့နီၤ နခွဲးဘၣ်ကွၢ်, ကဝဲၤနီၢ်နီၢ်အသီယၤ အဲၣ်ဒိးကဝဲၤလၢမၤမဲာ်, အဝဲအဟးဘါ, အဟးဘါခီ, ညၣ်, ညၣ်ဝဲခိၣ်, ကဘၣ်တသ့နီၤ မ့ၢ်ဘၣ်ဝဲ, ဘၣ်ခီ, ဘၣ်ခီ, ဆွဲ, ကဝဲၤတပှၢ်န့ၣ် ပှၤတဲန့ၣ်, မုၢ်တပှၢ်လီၤ ကဝဲၤအီၣ်ယၤလၢ, မုၢ်မး မုၢ်မး, ကွၢ်, ညၣ်ဖးဒိၣ် ညၣ်ဖးဒိၣ်, ဝဲ, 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 မၤ, ညၣ်ဖးဒိၣ်လၢညါဘၣ်, အိၣ်ဒိၣ်ဃိန့ၣ်, မၤဘၣ်ယၤဘၣ်, ဘၣ်လဲၤဒီဂ့ၤဘၣ်, သ့တဘ့ၣ်, ဘၣ်ယၤဘျ့ညၣ်ဘိ ဘၣ်ညါညၣ်ဖးဒိၣ်ဘိ, အအိၣ်ဝဲ, အအိၣ်ဝဲ, အိၣ်ဒိၣ်အိၣ်ဝဲ, ဘၣ်က့ၤထၢထီၣ်ဖဲလီၤ. ပီၤလၢ်ဖိသၣ်ဟဲဘျးကၠိအဘီ, ဘၣ်ယၤ, မ့ၢ်ကးကီဝါ, ညၣ်ညၣ်ညၣ်, အအိၣ်ဖဲ, ပတဘ့ၣ်လီၤနီၤ. မ့ၢ်ဘၣ်ညၣ်တမူၤန့ၣ်ဧါ, မူၤဘၣ်ဒၣ်ထံဒီဘ့ၣ်ဝဲမူၤဘၣ်, တမူၤဝဲပှ့ၤဘၣ်, မၤန့ၢ်ဘၣ်. အပူၤအိၣ်လၢဆူဘၣ်နီၤ, ညၣ်ဘိဒံး, ဆူ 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 ဆူ, ဟဲန့ၣ်ဘိလံ, ဖးဆဲးလၢ, ဝဲဆဲးန့ၣ်ဘီမၠါမး, ညၣ်ဝါထံကီၢ်, အိၣ်ကွၢ်ဒၣ်လီၤ ဒိၣ်ကိၢ်မး, ကွၢ်ညါ, နီၢ်ဘိယၤ, အိၣ်ခိးဒီးဖဲန့ၣ်, ပှၤလီၤလီၤလီၤဝဲက့ၤကုလီၤ, မ့ၢ်ဟးနီၤ ဟဲလၢဟး, မုၢ်သံ, သီခါဘီ, သီခါဘီ. နမၤသးမ့ၢ်မုာ်လီၤကဲ, နမၤသးမ့ၢ်မုာ်လီၤဆဲးဒီး သီခါဘီဒ် ခံပူၤတဂၤ, ဆီလၢခံပူၤ, အဝဲမ့ၢ်အိၣ်ဒုး, ဘၣ်တဘိ, ခီဖး, ဘၣ်တဘိလၢ, ခီတ့ၢ်ဖိထီၣ်ဟဲ, ခီတ့ၢ်ဖိဝဲဒၣ်, ခီမၤသံ, ကတၢၢ်လံဒီး, ညၣ်မုၢ်လီၤ ညၣ်မုၢ်လီၤ, ညၣ်လူ ညၣ်လူ, ညၣ်လူ ညၣ်လူ, ညၣ်လူ ညၣ်လူ, ဖးန့ၣ်သၢဘ့ၣ် ခံဘ့ၣ်, ညၣ်လူ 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 တပရိဘၣ်, အိၣ်ခိး အိၣ်ခိး အိၣ်ခိး, ယၤန့ၣ်, န့ၣ်န့ၣ်, တဘ့ၣ်ညၣ်ကးဒံးဖိဝဲနီၤ, အိၣ်ခိးဒီး ယကမၤသံ, န့ၣ် သံလံ, သံလံဧါ, သံလံ သံလံ သံလံ, လဲၤပူၤဖိ, ယၤန့ၣ် တဲနၤ, ညၣ်လံ ညၣ်လံပူၤဖိလၢကတံၢ်ဘၣ်လဲၣ်, အိၣ်တဘ့ၣ်လဲၣ် အိၣ်တဘ့ၣ်လဲၣ်မူ, အိၣ်တဘ့ၣ်လဲၣ်, ဂီၤဒီး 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 ဝံၤလၢက့ၤကွၢ်လၢနဂီၤဒီး, ညၣ် ဖးန့ၣ်, အတူလီၤ, အတူလီၤ အတူ, တၢ်န့ၣ်ယတထံၣ်လၢၤဒီး, ယတထံၣ်လၢၤ ယတဘ့ၣ်လၢၤဒီး, ထံၣ်တဘၣ်, အိၣ်ဘျီအိၣ်ခိးဒီး, ယတထံၣ်လၢၤဒီး, မၤတၢ်ထီၣ်, မၤတၢ်ထီၣ်ဘၣ်လၢ, မၤတၢ်ယၤ, မလီၤညါ, မၤလၢပှၤဒိၣ်ဧါ, မၤမ့ၢ်တုၤဒီး မခီန့ၣ်, ညၣ်, ညၣ်လုၢ် ညၣ်လုၢ်, အိၣ်ဖးန့ၣ်နီၤ ဖးန့ၣ် ဖးန့ၣ်, သၢဘ့ၣ် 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 လွံၢ်ဘ့ၣ်ဟဲ, တဘ့ၣ်ညၣ်လဲၣ်, တဘ့ၣ်ညၣ်ပျၢ် ညၣ်ပျၢ်တကိးဖု, တဘ့ၣ်ညၣ်ဆီဖါမဲာ်, ဆီဖါမဲာ်, မၤလီၤဃာ်ဘျီ, ဖးန့ၣ်အံၤ ယၤညၣ်, တၢ်လိၣ်န့ၣ် သ့ၣ်ကုၢ်နီၤ ယကထုးန့ၣ် ညၣ်လဲၤလဲၤလီၤ, ဖးန့ၣ်လီၤ ဒီပုၢ်ဝဲၢ်နီၤ ဝဲမၤဘၣ်ဘၣ်, ပှၤသၢဂၤလွံၢ်ဂၤ, ပှၤဘုၣ်ပှၤညၣ်ဟဲအီၣ်ဟုၣ်ဝဲတၢ်နီၤ, မွဲ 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 သီခိ မွဲ မွဲ သီခိ, လၢပကၠီၤစိညါ, အခိၣ်ဒူမး, မၤကၠီယီလီၤ, အဝဲဒၣ်ကဘၣ်တဘှဲ, မ့ၢ်အိၣ်ဒီးဘၣ်မ့ၢ်တဘၣ်ဒီးတပျၢ်လီၤ, ဝဲတူ, ကွၢ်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 , ကွၢ်တရံး, ထုးယခိၣ်န့ၣ်, ဝဲအိၣ်ဒီး, ယီလံ, အိၣ်ဆွဲလၢတဘ့ၣ်, ဖးန့ၣ်ဒီး မၠၣ်စ့မိၢ်ဆွဲလီၤ, မၠၣ်စ့မိၢ်ဆွဲလီၤဒီး, အဝဲတမံၤလၢလိာ်ပူၤ, ဝဲဒၣ်, ကိးခီလံ, မၤမီၢ်မၤသးသးက့, ကွၢ်, ဝံၤဝံၤဝဲ, ပ့ၤလီၤ, ကိးဘျီ, အိၣ်, ဘၣ်တဘ့ၣ်လီၤ ဖးန့ၣ်လီၤ, ထံဘ့ၣ်ထံဘ့ၣ်ထံဘ့ၣ်, ယကီကဲ, အိၣ် သၢဘ့ၣ် သၢဘ့ၣ် သၢဘ့ၣ်, ဘၣ်ဃးဖျါလံ, လွံၢ်ဘ့ၣ်, လံလံ, ဘျုးကဒါဝဲထံ, ဘျုးကဒါပူၤ, ကဲဟီ, ကဲဟီ, အံၤနီၤ ဒီပုၢ်ဒီဝဲၢ်, လၢခီၣ်ဘ့ၣ်ဃၢၤနီၤ ကသ့ခီၣ်မံဒီးနီၤ, ကသ့ခီၣ်မံဒီးလီၤ, ကဲ ဝဲဒၣ် ကစၢ်မဲလီၤလီၤ တမ့ၢ်ပှၤသူၣ်နီၤ ကၠီဖိထဲအီၤကသ့ခီၣ်မံဒီးလံနီၤ, ဝဲ စ့စ့လီၤဝဲလံ, ကၠီဖိနီၣ်ဝံၤဧါ, OK, ထးမဆၣ်နီၤဝဲ, ခဲအံၤဖီညၣ်ဝံၤလံနီၤ ပအိၣ်နီၤ, ကၠီဖိကက့ၤလၢဒဲလီၤ ပအိၣ်, က့ၤလၢဒဲက့ၤဖီ က့ၤတ့ဝဲဒၣ်လၢဒဲနီၤ ပအိၣ်နီၤ, ကွၢ်ဝဲတကိးနီၤ, ညညၣ်ဖးအါဒီးအါ တဲတဘၣ်ဘၣ်နီၤ ပအိၣ်နီၤ ကွၢ်ဝဲတကိးနီၤ ပှၤဖုဘီဖိ ကၠီဖိလူလီၤကွၢ်န့ၣ်နီၤ, ထံဆါမနၤ, လီၤသီၣ်ရၤ, လီၤသီၣ်ရၤလဲၣ်, ညၣ်န့ၣ် ဘၣ်လီၢ်ကီပဝီလီၤကျိၤကျိၤ, ဒ်သိးအီကလိၤလၢ, လီၤသးကံဖျၢၣ်လီၤ, လၢဖုဘီဖိန့ၣ် ကွၢ်န့ၣ်, ပှၤအီၣ်ဂီၢ်န့ၣ်လံနီၤ ပအိၣ်နီၤ, တအါဘၣ်နီၤ ဖုဘီဖိ, အါဘၣ်, ဘ့ၣ် 300 ဘျဲၣ်လီၤ, 300 ဒ်ဘျဲၣ်လံ ဘျုးဖံး အဝဲကပဲပူၤဒီး, ပှၤဒိၣ်ကတၢၢ်တၢ်ဘိအံၤလီၤ ဖုဘီဖိ, ညၣ်လုၢ်, နတဲလၢဖးဒိၣ်သ့ဘၣ် ဖုဘီဖိ, တၢ်လံ, အလၢဖံဆွဲမး, ဆွဲလၢထၢန့ၣ်လၢမုၢ်ဂၤတဂၤကၠီလၢဆွဲ, အီလီၤဝဲနၤ, ဘၣ်သ့ၣ်မုၢ်ဂၤတဂၤဆွဲဒိၣ်မးလၢ, အဝဲအီလီၤမး, တၢ်န့ၣ် ဝဲပှၤညၣ်လုၢ်ဝဲ ဟးဃုအီၣ်တဘျီဘျီ တဘျီဝဲတဘျီဝဲနီၤ ဖုဘီဖိနီၤ, ဘၣ်လၢဃုန့ၢ်အါဖးအါ ယတၢ်ဃုတန့ၢ်နီၤ ဖုဘီဖိ, ယတစဲးဘီတစဲးနီၤ, တစဲးဝဲန့ၣ်လံနီၤ ဖုဘီဖိ ကပိၢ်တၢ်န့ၣ် အလီၢ်ဆံးဆံးလီၤလီၤ တသီၣ်ဒိၣ်လၢညါလံ, အဒံၣ် အဒံၣ် အဒံၣ်, အန့ၣ်အီလံ, ပှၤထီတၢ်အါနီၤ ပှၤမ့ၢ်ထီတၢ်အီၣ်ကွဲကး, ထီတၢ်လံန့ၣ်, တၢ်ဘျုးဆံးဘၣ် ကန့ၣ်လၢညါခဲသ့ၣ်ညါထီဒူၣ်လီၤ လၢဖံ, ပထီတၢ်ဒီး, ဖလံတၢ်မ့ၢ်ဘၣ်ကထီဘၣ်ယဲ လၢထူပူၤလၢစီၤ အိၣ်ဘိတ့ၢ် န့ၣ်လီၤ, ညၣ်ဂုၢ်မး, ဖးန့ၣ်, ညၣ်ဂုၢ်, န့ၣ်တကလးမၤတဘ့ၣ်လံ, ဘၣ်အီၤလံ, ဖးန့ၣ်လီၤ, ဖးန့ၣ်လီၤ, ဖးန့ၣ်ဘၣ်လၢ, မိၢ်န့ၣ်လီၤ, မိၢ်န့ၣ်လီၤ, မိၢ်န့ၣ်လီၤ. အဝဲ, ဝဲလဲၤဖီၣ်တပှၢ်တဲ ပီဖံခါလီၤလိၤ မတၤလီၤလိၤနကိးဘၣ်, ဖီၣ်ညၣ်ပှၢ်တဲ တၢ်ခံဘ့ၣ်အံၤ, တၢ်ဘိ, သံဝဲတဘိဒီး, ညၣ်အိၣ်ဒီးသံဝဲတဘိဒီးလၢ, တၢ်ဘိမ့ၢ်, ညၣ်အိၣ်န့ၣ်, ညၣ်အိၣ်န့ၣ် ပယီၤကိးယၤလီၤ, ငစ့, နလဲၤကၠီမ့ၢ်ဧါ, လဲၤကၠီ ပှၤစကၤလီၤ ပူၤ ပူၤ, ဃဲးမးတဘ့ၣ်, မၤန့ၣ်ပုၢ်ဒ့ဃဲးတဘ့ၣ်တဘ့ၣ်, ဃဲး 1 ကံလိန့ၣ်တဘ့ၣ်. ကလံၤဟဲချံလံမး, ဝံၤလၢဖံ, ကလံၤဟဲဒ်ချံကလဲၣ်, တၢ်လၢမူဒီး, လၢဖံတအီၣ်မ့ၤန့ၣ်, တၢ်ဘျုးနီၤ, ချဲလဲၣ်ယၤ, ချဲလဲၣ်ယၤ, ညၣ်ဖိဒီးပအီၣ်လီၢ်ခံယၤ, မၤစီဒီစီဒီယၤ. ပူၤဖိလဲၣ် ကွၢ်အိၣ်ဘိလဲၣ်, ကွၢ်အိၣ်ဘိလဲၣ်, တၢ်, ဘၣ်ဆဲးထံ, ဘၣ်ဆဲးညါဆံဘိ, ဆါလဲၣ်, ကွၢ်လီၤပူၤ, ဖးအါညါဒီး တအီၣ်ဝဲန့ၣ်လံ. နမၤအံၤမ့ၢ်စ့ယဲ, ပူၤဖိ, ပှဲၤထံအ့ၣ်နီၤ, ပှဲၤအ့ၣ်မးနီၤ, ပှဲၤအ့ၣ်မးဝဲ, ပလဲၤကဲအိၣ်တကံသ့တဘၣ်ဘၣ်, ပလဲၤကဲအိၣ်တကံသ့, နီၢ်နီၢ်န့ၣ်, နီၢ်နီၢ်, ညၣ်တဘ့ၣ်, အီၣ်ညၣ်တဘ့ၣ်လၢဖံ, တၢ်လီၢ်ကဝဲအမျိုးဒိၣ်ချ့လီၤ အီၣ်ညၣ်လၢညၣ်လဲၣ်, အီၣ်ညၣ်တဘ့ၣ်ပူၤဖိလဲၣ်, အန့ၣ်တဘ့ၣ်ယၤလဲၣ်, အီၣ်ညၣ်လဲၣ်, အီၣ်ညၣ်ပှၤညီအီၣ်တၢ်ညၣ်ညါ. ပူၤဖိကွၢ်ဘၣ်တကိးလၢ, နီၢ်မုၣ်ဖီ, တံၤဝဲဒၣ်ထံၣ်ဒီးနပူၤနီၤ. အခိၣ်ဃာ်ယဝ့ၤဖီၣ်ဃံတခါထံလီၤမူ, လၢဖံ, နတ့ဝဲဒ်လဲၣ်လၢဖံ, တလိၣ်သဲးပှၤသးလိၣ်, ဖီဒီဖျၢၣ်ယၤလီၤ, ဖီဒီဖျၢၣ်လီၤ, မၤခံက့ယၤ, လၢမၤခံက့ဘၣ်ဖျီတဖျၢၣ်န့ၣ်လၢဖံ, သ့ၣ်ဃၢၤဆိဝံၤမး, ပကဆီလီၤဆိယၤလီၤ, နသ့ၣ်ဃၢၤတမူလၢၤဘၣ်, နဘၣ်သ့ၣ်ဃၢၤဆိဝံၤမး, မ့ၢ်ဝဲလၢဖံ, သ့ၣ်ဃၢၤဆိဝံၤမး အဝဲသ့ၣ်လီၤက့ၤယၤလီၤ, သ့ၣ်ဃၢၤဆိ, နဘၣ်သ့ၣ်ဃၢၤခံဝီခံဝီမူ, လၢဖံ, တၢ်တခါအံၤန့ၣ် ကဖီလၢညၣ်မ့ၢ်ဧါ. လၢဖံန့ၣ် ကဲအူတကံန့ၣ်လၢဖံ, ကဲကဲအီၤမး ဆီလီၤပာ်စၢၤလၢမးညီမး, ပှၤတကိးသၣ်တခါဂ့ၤမး ပူဖိတဖျၢၣ်ဂ့ၤမး, အံၤလဲၣ်, ဘျုးဘျံးသး ဘျုးဘျံးသးဂ့ၤမးနီၤ ပုၢ်အိၣ်နီၤ. ဘူးလၢဝဲ သၢကသၢနီၤ ဝဲကဖီကလၢညါနီၤ, ဝဲ ကဖီထဲညါလၢ တမံၤလၢဒုးသ့ဘၣ်မး ဘၣ်ဖီတၢ်ဒိးလၢမး, ပတဲ နအီၣ်မ့ၤနဘၣ်ပာ်တၢ်ဒိး နဟးနဘၣ်ပာ်တကိး, မ့ၢ်ဒံးဘၣ်. အီၣ်သ့မး, အီၣ်သ့မး, အီၣ်သ့ဒုးဘၣ်ပာ်လၢပလံၤလီၤ. ပုၢ်ဖိလဲၣ် လၢဖံလီၤဘဲမ့ၢ်တကဲလၢၤဘၣ် ပုၢ်ဖိ, လဲၤဒၣ်ဘၣ်ပာ်တကိး အီၣ်မ့ၤဘၣ်ပာ်တၢ်ဒိး, အီၣ်သ့ဘၣ်ပာ်လဲၤပ့ၤနီၤ, လဲၤပ့ၤဘၣ်သ့ဘၣ်, လဲၤလၢဖံဆီၣ်ပူသးမၤမါန့ၣ်, ယမၤန့ၢ်အီၤလဲၣ်, ယမၤန့ၢ်အီၤ, မုၢ်တဘၣ်ဝဲ, အလူဖံ, မၤကလဲၣ်လူဖံ, တၢ်ဆံၣ်, ဘၣ်အဲၣ်လီၤဝဲယၤ, အဆၢတဘၣ်လၢတဲမၤလၢဆံၣ်ဒံး, လၢဆံၣ်လဲၣ်လူဖံ, သးသွံသး, သးသွံသး, သးသွံတၢ်ဖးဒိၣ်မးနီၤ, သးသွံတၢ်ဖးဒိၣ်န့ၣ်, ကမၤအီၤလဲၣ်, ယဘၣ်ဃးဒီးသးဆၢယၤ, သးဆၢယၤ, ဝဲမၤနအိၣ်ယဲတကျ့ဒီး, ပဘၣ်ပျးသးဝဲက့ၤ, မၤလဲၣ်, ပှၤမဲာ်တကျ့မးဒီး, ပှၤ အဝံၤ, အဝံၤ, အဝံၤန့ၣ်မ့ၢ်လၢသးအ့ၣ်မ့ၢ်န့ၣ်လီၤန့ၣ်, မဲာ်တကျ့မးဒီး, နီၢ်ကဖီကလဲၣ်နီၤ, ယကဖီညၣ်ကၠီၣ်ဟ့လ့, ညၣ်ကၠီၣ်ဟ့လ့နီၤ, ဆူးလီၤတၢ်ဒိးတၢ်လၣ်ခါမ့ၢ်ဧါ, ဆူးလီၤတၢ်ဒိးတၢ်လၣ် တခါတမံၤတခါတမံၤ, ကပာ်န့ၣ် တကိးကးသၣ်က့ၤ, ဒီးဒူၣ်ခိၣ်သၣ်က့ၤ, ဒီးတကိးသၣ်က့ၤနီၤ, ဂုာ်ဒူၣ်ဘျုးဘျ့သၣ်က့ၤ, အဝဲန့ၣ်အမျိုးစုံ, ဟ့လ့မျိုးစုံတၢ်ကိး, အံၤ ပကကၠီၣ်ဃ့ဆိညၣ်နီၤ, တၢ်လၢညၣ်န့ၣ် မ့ၢ်ကၠီၣ်ဃ့အီၤန့ၣ် နဖီန့ၣ် ဝံၣ်ဒိၣ်န့ၢ်ဒံး နဖီသံသိအီၤဒံးနီၤ, ဖီတခါတမျိုးခါမျိုးဝံၤ ဖီကွၢ်ကွၢ်မးလီၤ. ဒူၣ်ခိၣ်သၣ်န့ၣ်, နမၤအီၣ်ဖဲလဲၣ်နီၤ, ယကဖီ ညၣ်ကၠီၣ်ဟ့လ့, အဝဲ ဒူၣ်ဘျ့သၣ် တကိးသၣ် ဒူၣ်ခိၣ်သၣ်, ယတွဲဃုာ်ဒီးကိးကးသၣ်ယံၤနီၤ, ဒူၣ်ခိၣ်သၣ်ဟ့, ညၣ်ကၠီၣ်ဟ့လ့, အမျိုးစုံ, မျိုးစုံနီၤ, တဲပယီၤကနၤဘၣ် မျိုးစုံဒ်နီၤ, အမျိုးစုံ, ဘၣ်တဲလိၤယဲ တဲတဘၣ်ဘၣ် ဘၣ်တဲလိၤယဲ တဲလိၤမးတဲဘၣ်လီၤ, အဝဲ ပိၢ်တဲဝဲဒၣ်ယဲ အမျိုးစုံ, မျိုးစုံနီၤ, လီၤကျံၤလီၤဆဲးမ့ၢ်ဧါ, လီၤကျံၤလီၤဆဲး အတဲပိၢ်တဘၣ်ဘၣ်ဘၣ်န့ၣ် ပှၤနံၤဘၣ်ဝဲက့ၤနီၤ, ဒ်သိးကၠီပိၢ်ဒီးတဲပှၤညီတဘၣ်ဘၣ်ဧါ. နီၢ်တကိးကးသၣ်, ယကဖီ ညၣ်ဖိဟ့လ့, ယကတိၢ်ဘျဲးတကိးကးသၣ်တကဲးနီၤ, ဘၣ်တိၢ်ပိၢ်ဖး, ဘၣ်ဖီတွဲဃုာ်, ဖီဟ့လ့အီၤ, အဝံၤ ထုးဒိဘၣ်, တဲအီၤတၢ်ဆံၣ်တိၢ်ဃီနီၤ, တိၢ်မှံသၣ်, ယအံသၣ်ဆိကမိၣ်ဘၣ်မၤဒ်ညါတကဲး, ဘၣ်လီၤအီၣ်လံမး. ဒ့ဖိစၢ်ကွၢ်တကဲး, တၢ်ယဖီၣ်ကျၢၤယဒိတၢ်ကူၣ်ဘၣ်, ပဝဲဖီ နီၢ်မူကဖီကသူလီၤနီၤ. လၢကစးထီၣ်လီၤနီ အဒီးလီၤလံ ပဝဲဖီ. လူၤအီၤဒီးထံတစဲးနီၤ. ကဲလံ, ပဝဲဖီ ဟ့ၣ်ဒုးတၢ်လၤတကၠိနီၤ, ဟ့ၣ်ဒုးတၢ်လၤတကၠိဝံၤမး ပဝဲဖီ ဆူဒီးတညၣ်နီၤ, ညၣ်ကၠီဃဲၤတခါအံၤ ဘၣ်ဆူဒီးလၢလီၢ်ခံနီၤ ပဝဲဖီ. နမံလံဧါနီၤ. ပလၢညၣ်လံနီၤ ပဝဲဖီနီၤ, ပှၤဖးနဲၣ်ဒီးပဝဲဖီ. ပဝဲဖီ, ဆူလၢအံသၣ်ဆိကမိၣ်ဝံၤလံနီၤ, က့ၤခွါဘၣ်ဂီၢ်လံနီၤ ပဝဲဖီနီၤ. တကၠိကၠီလီၤလီၤ, မံလီၤလံသၣ်ဒီးမံချ့နီၤ ပဝဲဖီ. ဟဲလီၤဘဲမ့ၢ်တကဲနီၤ ပဝဲဖီ. သရၣ်ဖးဒိၣ်ဒ်လီၤဘဲမ့ၢ်ကဲလီၤဘၣ်. မံလံမံလံ ပဝဲဖီ ကကၠီလီၤနီၤ ပဝဲနီၤ. ပဝဲဖီကိးမံလီၤ ပဝဲဖီ. မၤဒိၣ်ကသါဆီဒံၣ်န့ၣ်, တညါကၠီထီၣ်ကဲ, ပှၤတူၢ်ဘၣ်ဖးန့ၣ်ဒီး ပဝဲဖီ. လီၤအီၣ်ဂ့ၤမး ပဝဲဖီ, နီၢ်မူနီၢ်စီမး ပဝဲဖီ. ပှၤအီၣ်မ့ၤလီၤ အီၣ်မ့ၤလီၤ ပဝဲဖီ. ပှၤလီၤဘဲမ့ၤတကဲလၢၤ ပဝဲဖီ. သရၣ်လၢ သရၣ်လီၤဘဲမ့ၤလၢ မံခ့လၢာ်ဒီး, သရၣ်ညံဘျၣ်လံနီၤ စးလၢမုၢ်ဂီၤနီၤ. ပဝဲဖီလဲၤလဲၤလဲၤ ဖးန့ၣ်တၢ်အီၣ်ဖးန့ၣ်နီၤ ပဝဲဖီနီၤ, တၢ်အီၣ်ဒီးဒူၣ်မးဒီဒူၣ်ဒီထၢမး ပဝဲဖီ. အံၤလၢပဝဲဖီ ကၠီဖီဟံးတကွၢ်လဲၣ်, ဖးန့ၣ်ဖးန့ၣ် ဘျီကဒိလၢဘ့ၣ်, ပှၤညၣ်ဒီးတၢ်ဒိးခါ, လီၤအီၣ်ဂ့ၤမးဒီး, ဘျီကဒိနီၣ်တဘ့ၣ်ယီၢ်လၢက့ၤလံဒီး, မၤလံလဲၤဆူလဲၤယဲ ကသံၣ်ခီၣ်မ့ၢ်ဒီးန့ၣ်ဒီး ဟဲကသံၣ်ခီၣ်မ့ၢ်ဒီး, လၢတနံၤညါ တၢ်အီၣ်ဒီးဒူၣ်မး ပဝဲဖီ, ဖးန့ၣ်လၢလဲၤ, လၢကသံၣ်ခီၣ်မ့ၢ်ဒီးမးဒီး ဆူလၢပၢ်လီၤ, နဘျၢမနုၤလၢဖံ, ထီၣ်ညၣ်န့ၣ်, နတၢ်လဲၤဟဲဃုအညၣ်အိၣ်လၢထီၣ်ညၣ်မးတၢ် ထီၣ်ညၣ်ပာ်, ဖးကပီနီၤ, လၢတၢ်တခါမး, တၢ်တလိၣ်န့ၣ်, တၢ်လိၣ်န့ၣ် အဝဲပဲကၠီၣ်, ပဲကၠီၣ်န့ၣ်, ဒီးညၣ်ဒၢ, ပဲကၠီၣ် နီၤ, တလိၣ်တၢ်လီၤ, အီတၢ်လိၣ်ဒိၣ်ခိၣ်သၣ်ဒီးဆီဒံၣ်, ဒိၣ်ခိၣ်သၣ်ဆီဒံၣ်, တၢ်တလိၣ်န့ၣ် ညၣ်ဖိပလဲၤဃုအမူနီၤ, ညၣ်ဖိတၢ်ဒိၣ် ညၣ်လူၢ်နီၤ, တၢ်လိၣ်ညၣ်ဖိဝါ, အံၤကိးဘျ့သၣ်, န့ၣ်နီၤ, ဒ်တၢ်ဒိးလၢခါမး, တၢ်ဒိးလၢလၢကသံၣ်ခီၣ်မ့ၢ်ဒီး, ဘၣ်တကိးန့ၣ်နီၤ မ့ၢ်ဘၣ်သးမ့ၢ်ဂၤ, အလဲၣ်နီၤ, လၢပှၤ, ကစၢ်ပှၤဒံး ဝံၤဝံၤ, ဖးန့ၢ်ဝဲ, ပဒၣ်ဝံၤနီၤ. ဘၣ်ပိာ်အံသၣ်ဘၣ်မဲာ်. အဝဲဒုးလီၤဘဲယၤဒီး, ပသ့ၣ်ပသ့ၣ်လၢမုၢ်ဂၤပတံၤဖိလိကၢ်လံ, အဝဲ, ပှၤတၢ်ဒိးမ့ၢ်အိၣ်လၢနီၤ, အဝဲ ဒီးခီအိၣ်လၢ, တကီတၢ်, ပူဘီဘီ, တပီအီမ့ၢ်လၢနီၤ, မ့ၢ်ဖးတံၢ်ဃီလၢယအိၣ်ဘိနီၤ, အိၣ်အမျိုးမျိုးနီၤ, တၢ်အီၣ်ဝံၤနီၤ ညၣ်ညၣ်, ပှၤတဘ့ၣ်တမီၤ, ဝံၤမး ဝံၤမး ပူဘီဘီ, လီၤဘဲမ့ၢ်တကဲလဲၣ် စုတနီၤလၢ ပူဘီဘီ စုတနီၤဝဲလီၤဘဲမ့ၢ်, စးလၢမုၢ်ဂီၤန့ၣ် အီၣ်မ့ၢ်ခါယံာ်လီၤ, မုၢ်ဘၣ်လီၤ ခံနၤအံၤလံ, ကၠိကွဲမ့ၢ် အထံအလူဖဲအီၣ်မ့ၢ်မ့ၢ်သးလၢမ့ၢ်ကလဲၤဝဲကရီထံၣ်လီၤ, အထံၣ်လီၤ, မၤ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 , ပူဘီဘီအီၣ်ဘိအီယံာ်နီၤ, အီၣ်မ့ၢ်ဘၣ်တကွၢ်လၢကၠီဘိလံ, ပှၤအိၣ်ဘံၣ်မး ပူဘီဘီ လၢကလံ, ပသ့ၣ်ဝဲသ့ၣ် မုၢ်ဂၤဖးတံၢ်နီၤ, တမူတကိးသ့ၣ် အီၣ်ကိးန့ၣ်နီၤ, လၢတၢ်လၢဘၣ်အိၣ် လၢတၢ်မီၤကျ့ၤ, ဝံၤကွၢ်, အညၣ်ပၢ်နီၤ ညၣ်သူမၤကျိပၢ်နီၤ, ဒီးတၢ်ဒုးအီၣ်တနၤအံၤ မၤဘၣ်ဘၣ်, တသ့ၣ်ညါပှဲၤန့ၣ်အီၣ်ခီၣ်မံၤလီၤနီၤ, မ့ၢ်ပှၤဘၣ်ပိာ်, ဘၣ်ပိာ်နီၤ, ဘၣ်ပိာ်တၢ်ကပိာ်ကဲ, အီၣ်မ့ၢ်သ့ၣ်တလၢယၤအီၣ်မ့ၢ်အါမုၢ်လၢၤဘၣ်, ဘၣ်ပူဘီဘီ, နီၢ်မုၢ်စံလီၤဝံၣ်မးပူဘီဘီ, ပနီၢ်မုၢ်စံလီၤဝံၣ်ဒီးဖဲ ကၠီစိအဲၣ်ဒိးဝဲန့ၣ်နီၤ, မၤဘၣ်ဘၣ်, ပကွၢ်ကသ့ၣ်ညါန့ၣ် ပအီၣ်ခီၣ်မံၤကဲလီၤနီၤ, ကသ့ၣ်ညါနီၤဘျီယၤ, ကသ့ၣ်ညါ, အညၣ်န့ၣ်တဲယအီၣ်လၢခီၣ်မံၤဟီ, မ့ၢ်လီၤဘၣ်, ညါခိၣ်လၢကဲ, ကသ့ၣ်ညါမ့ၢ်, ဘၣ်လဲၤထဲလၢဂီၤဒိၣ် တုၤကတၢၢ်တၢ်ဒိၣ်အခီဒီးဂီၤပာ်ယိာ်, အီၣ်တဝံၣ်ဘၣ်ဒီးဆိးက့နီၤ, အီၣ်တဝံၣ်အီၤလၢမဲာ်တီၤန့ၣ် အသံၣ်လီၤစဲးဖျၢၣ်ဖျၢၣ်, သရၣ်မုၣ်အိၣ်ခိးစဲးပဲစဲး, မ့ၢ်ယၤ ဝဲမ့ၢ်တဲလီၤ, အဝဲမး, မ့ၢ်တဝံၣ်လီၤ, တဘျုးသီလံ, တဘျုးသီလီၤတဲသ့သီ, ဝဲအီၣ်လံ, ဝဲ, ကးကီး, တလါခီၣ်ဖံးပှၢ်န့ၣ် အဝဲတၢ်ခွဲးကံလီၤလံ, တလါခီၣ်ဖံးတထိအဒိသီလံ, အမ့ၢ်တလိၣ်သး, လၢတၢ်ဖးလၢ်န့ၣ် အိၣ်ဆိးဝဲတၢ်ဖးလၢ် ဘၣ်န့ၣ်, ပပသးမ့ၢ်ဟီဃီဃီဘၣ်ကဒုန့ၣ်, ဘၣ် အပူၤဖိဝံၣ်မး ပူၤဖိ ယပျီဘၢဒီး ဖိဒိၣ်မုၣ်ပျၢ်ဒီး ဘၣ်တၢ်ဝဲန့ၣ်မ့ၢ် လဲၤလဲၤ ဆီန့ၣ် တပာ်ပှဲၤဘၣ်ကဲဒီး ပျီဘၢခဲ တပျီဘၢတၢ်ဝဲလၢအီထံအီလီၤ ပျီဘၢ ပျီဘၢလီၤ ပုၢ်ဝဲၢ်ဖိ ညၣ်ဒီး ဃုဝဲဒီးပကးအီၣ်ဒီးပကးနပုၢ်ဝဲၢ်နီၤ အမၤဃုန့ၢ်အါဒီးက့ၤကၠီဖိမၤကွၢ်နပုၢ်ဝဲၢ်နီၤ တၢ်န့ၢ်တၢ်အါ န့ၢ်တၢ်စဲးဒီး ကၠီဖိယါခဲလၢာ်လီၤ ဖိသၣ်ဖီမၤယီၤ မၤယီၤ နအၢမၤဝဲ မၤမံၤဂၤဒ် မၤပသးမံၤန့ၣ် ဘၢပသးမံၤန့ၣ် နခွါအိၣ်ဒၣ် နခွါခံဘ့ၣ်အံၤ နခွါအိၣ်ဧါ မ့ၢ်လဲၣ် နခွါန့ၣ် အိၣ်ဃိဒိ အိၣ်ဃိဒိ ပတၢ်လီၤဘဲမံၤဒီး ဘျၢဟါ နဘျၢမံၤ နဘျၢဟါ မ့ၢ်ဟါ နခီဘဲန့ၣ်ဒီး မ့ၢ်တၢ်ဒိးစုန့ၣ် လၢညါပှၤလၢညါန့ၣ် ပှၤကၠွဲလီၤန့ၣ် တဲဒွးဆိကနဲပှၤသးပှၢ်န့ၣ် ဒွးဆိပှၤသးပှၢ်န့ၣ် သးပှၢ်ညၣ်ပှၢ်လံန့ၣ် ပှၤ အိၣ်ဃဲအီၤဒီးနၢ်ဟူဝဲဒီး အဒွးဆိပှၤသးပှၢ် ဒွးဆိပှၤသးပှၢ် ပှၤသးအိၣ်မ့ၢ်တကဲလီၤ ဘျီန့ၣ် အဝဲက့ၤပျၢ်လၢကျီၢ်နီၤ ပျၢ်န့ၣ် ကစီၤပၤကျီၢ်ဟဲ အက့ၤပျၢ်ကနဲ ကျီၢ်သးပှၢ်န့ၣ်လဲၤလီၤ ကျီၢ်ဖိကျါန့ၣ် ကိးကိးဘဲဘဲကယၢ်ကိးပသူကိးပသီ ဂဲၤပျုၢ်ဂဲၤဆါ ဝဲဒၣ်ဒီး ကလၢနပျၢ်လၢကျီၢ်ဒီးနပျၢ်လၢ ကျီၢ်ဖးဒိၣ်လၢကျီၢ်ဖိတပျၢ်အါ တၢ်ပလဲၤမုၢ်ဆါလၢန့ၣ် ပှၤတဲဝဲလၢပျၢ်ဆိကဒိးအီၣ်ဆိကဒဲပှၤသးပှၢ်မ့ၢ်ဒီး ဖိသၣ်အီၣ်လၢလီၢ်ခံဒီး အ့ၣ်ကျီၢ်ဖိန့ၣ်ပျၢ်က့ၤခဲမးကဲ အါ ကျီၢ်ကျါလူၤဖီၣ်က့ၤဘူးဘူးလီၤ ဖုစၢၤဒၣ်လဲာ်လိာ်ပျံၤယၤကျီၢ်ဖိ အလၢခံမ့ၢ်ကန့ၣ် ဒိးအီၣ်ဆိဖိသၣ်န့ၣ် ပှၤသးပှၢ်အိၣ်က့ၤလၢလီၢ်ခံ ပမၤလၢညါန့ၣ် အဘျီညါအါလိာ်န့ၣ် ဘၣ်ဘျုးဘျုးတၢ်ခါ ကွၢ်ကဲနီၤ ကွၢ်ဘၣ် ကွၢ်ယၤ မ့ၢ်မုၢ်တိၢ်ခါယုၢ်မးလဲၣ် မုၢ်တိၢ်နီၤ ဝဲ က့ၤလီၤ ကၢ်လံဘါက့ၤလီၤန့ၣ်ဝဲ အက့ၤအီၣ်ဘၣ်တကိးန့ၣ်လဲၣ် ဘၣ်က့ၤ လၢက့ၤတၢ်မိၢ်ကျ့ၤအ့ရှ့လၢခါ ဘၣ်ဘိလၢဘူးဝံၤခါန့ၣ် လၢတၢ်မိၢ်ကျ့ၤခါဒီလါန့ၣ် အ့ရှ့ ဟဲလီၤန့ၣ်မိၢ်တကါ တီလီၤတံၤတနီၤအီၣ်လဲၣ် တၢ်ယီၤခါတကါဟဲလီၤတုၤန့ၣ် တုၤတဘျီညါလီၤဂာ်ယဲဒီး တဘျီနၤဝဲန့ၣ် အီၣ်တဘျီအီၤ တဘျီအိၣ်လီၤ ပုၢ်ဝဲၢ်ဖိ အမ့ၢ်အီထံဝံၤလံနီၤ, ပှၤယနီၢ်မုၢ်စုလီၤဝံၣ်တပှၢ်န့ၣ် ပုၢ်ဝဲၢ်ဖိ, ဝံၣ်တဝံၣ် ပှၤအီၣ်မ့ၤဝဲတဲမးတချုးဘၣ်, လဲၣ်အံၤ, အီၣ်မ့ၤအီကဖဲလၢပုၢ်ဝဲၢ်ဖိ, အီၣ်ဝံၣ်ဒိၣ်လၢကးတလၢဒီး ဘၣ်လၢမံနီၤ, တၢ်န့ၣ်ဒီး အသရၣ်, အီၣ်မ့ၤအီကဖဲ အီကဖဲမံၤယၤ, ပသ့ဝဲသ့နီၤ တမူတကိး ဖိဒိၣ်ကၢ်လံ, အိၣ်လၢယံၤအိၣ်လၢဘူးနီၤ တမူတကိးသ့ၣ်ကိးဒ့ၣ်ကိးဧါ, ညါပှၤဖံဖု, ပမိၢ်ပှၢ်သရၣ်သမါ အီၣ်မ့ၢ်ဂ့ၤ အီၣ်ကါဖဲနီၤအံၤ, အီၣ်ဘၣ်အီၣ်ဘၣ်အီၣ်ဒီး ပှၤကညီအီၣ်ကိးမုၢ်နီၤ ပှၤတိလၢအီၣ်ဘၣ်အီၣ်ကိးမုၢ်နီၤ, မ့ၢ်တလဲၤဘၣ်လီၤ, ပဝံအီၤသ့ၣ်တမီၤ, ပှၤကညီညီဒိၣ်မးဒ်, အဘၣ်တကိးယဲလီၤ မၤဘၣ်ဝဲနီၤ ပဒိၣ်အိၣ်ဆူၣ်အိၣ်ချ့ကိးတဂၤနီၤ, ကၠီဖိထံနီဘျၢၣ်လဲၣ်, ဆါလၢပာ်ထံနီဘျၢၣ်လဲၣ် အိၣ်တပာ်လီၤနီၤ, လၢပကၠီစိထံနီဘျၢၣ်မး, ပှၤသက့ယဲၢ်လီၤ သက့ယဲၢ်, တၢ်လၢတၢ်ထံခွဲး, အိၣ်ခံထံယဲၢ်, အဘီနီၤ, အဂီၤအိၣ်နီၤ, အဂီၤဘၣ်နီၢ်ကၠီလဲၣ်, လၢကၠီဖိအလါနီၤ, ဝါ ဆူယီၢ်နၤဝဲ, ဝံၢ်ဆၢ, တၢ်ဂၤနီၤ, မ့ၢ်အီၤလၢပျဲၢ်, ကဲ, ပဒိၣ်ကၢ်လံ, ပုၢ်သ့ၣ်ဝဲၢ်သ့ၣ် ငါဖါတံၢ်, ပသရၣ်သမါကိးဒံကွၢ် အိၣ်လၢယံၤအိၣ်လၢဘူးနီၤ, အိၣ်ထံချၢဂ့ၤကီၢ်ချၢဂ့ၤနီၤ, ကွၢ်ဝဲပတၢ်ဂီၤမူတခွဲအံၤနီၤ, ဘၣ်ဃးပအီၣ်မ့ၢ်ဝံၤပအီထံချီနီၤ, အီထံချီဝဲဒီး အိၣ်လၢယံၤအိၣ်ဘူးဒီး ကိး like ကိး share က့ၤဝဲက့ၤနီၤ, subscribe က့ၤနီၤ, ဘၣ်ဃးဒီးအိၣ်လၢယံၤအိၣ်လၢဘူးဒီးမၤဘၣ်ဘၣ် ပကဆိၣ်ဂ့ၤဆိၣ်ဝါသု ပစံးဘျုးစံးဖှိၣ်သုက့ၤ ကွၢ်တၢ်ဂီၤမူခွဲး, အိၣ်ဆူၣ်အိၣ်ချ့ ဒိၣ်ဒိၣ်ဆံးဆံး, ဒိၣ်ဆံးဘီၣ်ပှၤ, တဖိဒံတဖိသၣ် နီၢ်ဒိၣ်သးပှၢ် ကိးဒံကိးဂၤနီၤ, အိၣ်ဆူၣ်အိၣ်ချ့, အိၣ်မူအိၣ်ယုၢ်, ဘၣ်ဃးဒီးပဝဲဒၣ်တၢ်အၢတၢ်သီ တၢ်ခိၣ်ဆူၣ်တၢ်နၢ် တၢ်တဂ့ၤတၢ်တဝါ, လၢပှၤသူၣ်က့ၣ်ပှၤသးဆါကိးမံၤကိးဒဲးနီၤ, အိၣ်လၢထံယံၤကီၢ်ချၢ ပဝဲတၢ်အၢတၢ်သီ တၢ်ခိၣ်ဆူၣ်တၢ်နၢ်ဒီး တၢ်ဆူးတၢ်ဆါ 99 မံၤန့ၣ် ပူၤဖျဲးဒၣ်ကိးဒံကိးဂၤနီၤ, အိၣ်ဆူၣ်အိၣ်ချ့ အိၣ်ယံၤအိၣ်ဘူး, အိၣ်ဆူၣ်အိၣ်ချ့ကိးဂၤဒဲး ကစၢ်ယွၤဆိၣ်ဂ့ၤကိးဒံကိးဂၤဒဲးနီၤ, မူကီၢ်ပူၤ ဒိၣ်ဒိၣ်ဆံးဆံး, တၢ်ဘျုးကိးဂၤဒဲးနီၤ, ဒီပုၢ်ဒီဝဲၢ်သ့ၣ်, ခီဖျိလၢသုကွၢ်ဘၣ်သကိးပတၢ်ဂီၤမူနီၤ, ဒီးသုကွၢ်မ့ၢ်ဂ့ၤဒီးဟ့ၣ်ဂံၢ်ဘါပှၤယ့နီၤ, ဒ်သိးခါဆူမဲာ်ညါသုကထံၣ်ဘၣ်, အါန့ၢ်အလီၢ်ဒံးမး, ပယၤဂ့ၤသုဒီးပက တၢ်လၢအလဲၤပူၤကွံာ်နီၤ, ဘၣ်သ့ၣ်သ့ၣ်သုကထံၣ်ဘၣ်တနီၤနီၤ, ဘၣ်သ့ၣ်သ့ၣ်အါတက့ၢ်လၢဆၢကတီၢ်ခဲဒုး ကမ့ၢ်ဝဲ အါတက့ၢ်လၢတၢ်ဆၢကတီၢ်ခဲအံၤ သုကထံၣ်ဘၣ်ဒ်သိးတၢ်လၢအလဲၤပူၤကွံာ်သ့ၣ်တဖၣ် သုထံၣ်ဘၣ်ကစၢ်တကဲးနီၤ, ဒီးပကဃုသ့ၣ်ညါအါထီၣ်ဒ်သိးသုထံၣ်ဘၣ်အါထီၣ်ခါဆူမဲာ်ညါမး, ဟ့ၣ်ဂံၢ်ဘါသကိးပှၤ တၢ်ဘျုးတၢ်ဖှိၣ်နီၤ, မ်ကစၢ်ယွၤကဆိၣ်ဂ့ၤသု ဒီးကလဲၤတၢ်လီၤသု ကလဲၤတၢ်လီၤသု ဟံၣ်ဖိဃီဖိအကျါနီၤ, ကစၢ်ယွၤကပၢတၢ်လၢသုဟံၣ်ဖိဃီဖိနီၤ, သုကပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, တၢ်ဘျုး တမ့ၢ်ထံဂ့ၤကီၢ်ဂ့ၤဘၣ်နီၤ, ဘၣ်ဃးလၢပှၤဒိ ကဲမုၢ်ဖါတံၢ်နီၤ, လဲၤကွၢ်တၢ်မ့ၢ်မုၢ်ကျါဒီး ဟ့ၣ်ဂံၢ်ဘါမး ဒ်သိးလၢပမၤဒီး video လၢခံ လၢညါလၢညါအိၣ်ဒံးမး, ကဲ ပစံးဘျုးစံးဖှိၣ်ဘၣ်မုၢ်ဖါတံၢ်ကိးဒံကိးဂၤဒဲး လဲၤကွၢ်ဒီး YouTube လၢန့ၣ်, ကိး like ကိး share န့ၢ်ပှၤယၤ ကိး subscribe န့ၣ်, တၢ်ဘျုးဖးဒိၣ် မ့ၢ်ဖိဘီဖိ, ပှၤကၠီဖိဒီးတဲအါအါဒ်တဲသ့ဘၣ်နီၤ, ကမၤကတၢၢ်တၢ်မူပှဲၤနီၤ, ဖိဘီဖိမုၢ်ဖါတံၢ်, ဖံဖု တမုၢ်တကိးနီၤ, လၢဟံၣ်ဒံးဂံၢ်ဘါကၠီဖိ, ကွၢ်စၢၤကၠီဖိတၢ်မူ, ကိး like ကိး share ကိး subscribe စၢၤနီၤ, ပှၤအိၣ်ဆူၣ်အိၣ်ချ့ကိးဂၤဒဲး, တၢ်ဘျုးဖးဒိၣ်ကိးဂၤဒဲးနီၤ, bye bye, bye bye, လၢပှၤတ့လၢၤဘၣ်နီၤ.